နံၤလၢအဂ့ၤကိးဂၤဒဲး, ဒ်န့ၣ်အသိး ယွၤပှၤဂီၢ်မုၢ်လၢတၢ်လီၢ်ဒီးတၢ်ဆၢကတီၢ်တဒ်သိးသ့ၣ်တဖၣ်စ့ၢ်ကီး ဆၢဂ့ၤဆၢဝါသု, ကမ့ၢ်စ့ၢ်ကီးဝဲဒၣ် နံၤဟါဒီးနၤလၢအဂ့ၤ, ယွၤတၢ်ဆိၣ်ဂ့ၤကလီၤဘၣ်လၢယွၤပှၤဂီၢ်မုၢ်ကိးဂၤဒဲးလၢထူးကတီၢ်န့ၣ်တက့ၢ်. တနံၤညါအံၤ ပသးခုဒိၣ်မး လၢမိၢ်ခရံာ်တၢ်အိၣ်ဖှိၣ် အိၣ်ဒီးတၢ်ဒုၣ်တၢ်အီၣ် ဒီးတၢ်ကွၢ်ထီၣ်တၢ်ဆူကစၢ်ယွၤအအိၣ်, မ့ၢ်တၢ်တခါလၢပပာ်ဖျါထီၣ်ပသးလၢ မ့တမ့ၢ်လၢကစၢ်ယွၤန့ၣ် ပမၤတၢ်မနုၤမးတသ့ဘၣ်. အဃိဒီးပနာ်စ့ၢ်ကီးလၢကစၢ်ယွၤသးခု လၢတၢ်ဂ့ၢ်ဝဲအံၤဖီခိၣ်န့ၣ်လီၤ. ဘၣ်ဆၣ်တဘျီတဘျီန့ၣ် ပနၢ်ဟူစ့ၢ်ကီး ကစၢ်ဖိလံၤသ့ၣ်တဖၣ် ကအုကစွါဝဲဒၣ်လၢ ဒီးပဒုၣ်မီၤတၢ်အီၣ်, ဒီးပဃ့ဘါထုကဖၣ်တၢ်ကစီဒီ, ဘၣ်မနုၤအဃိပတၢ်ကီတၢ်ခဲသ့ၣ်တဖၣ်တဘၣ်လီၢ်ဘၣ်စး, ဘၣ်မနုၤအဃိတၢ်ကီတၢ်ခဲသ့ၣ်တဖၣ်ဘၣ်ဝးအါထီၣ်, တၢ်ဒ်သ့ၣ်တဖၣ်စ့ၢ်ကီး ပနၢ်ဟူမ့ၢ်နီၤ. အဃိဒီးမ်ကပသးခု ခီဖျိလၢပသရၣ်မုၣ်စ့ဒိၣ်တဲဝဲဒၣ် ဘၣ်ဃးဒီး တၢ်ဒုၣ်တၢ်အီၣ် ဘါထုကဖၣ် လၢအမၤန့ၢ်အစၢသ့ၣ်တဖၣ်, အဃိ မ့ၢ်တၢ်တခါလၢပကဘၣ်က့ၤသံကွၢ်လီၤက့ၤပသးလၢ ပဟဲလၢတၢ်ဒုၣ်တၢ်အီၣ် တၢ်ဘါထုကဖၣ်တၢ်အဆၢကတီၢ်အပူၤန့ၣ် မ့ၢ်အီၤဒ်နံၤဧါ, မ့ၢ်အီၤဒ်သိး မ်ကတၢ်ကစီၣ်လၢပနၢ်ဟူဧါ, တၢ်သ့ၣ်တဖၣ်အံၤအလီၢ်လၢပကဘၣ်ဆိကမိၣ်က့ၤနီၤ. အဃိဒီးကတီၢ်နၣ်ရံၣ်အံၤန့ၣ် ပအဲၣ်ဒိးအိၣ်သကိးလီၤပသးတၢ်ဂ့ၢ်ဖိလၢအမ့ၢ်ဝဲဒၣ် နီၢ်သးအတၢ်အီၣ်, နီၢ်သးအတၢ်အီၣ်န့ၣ် ပတဲလၢနီၢ်သးအတၢ်အီၣ်န့ၣ် ယအဲၣ်ဒိးတဲလၢ ပယီၤကျိာ်တဲဒၣ်လၢ ဝိညာဉ်အစာ, တမ့ၢ်လၢ စိတ်ဓာတ်ခိုင်မာဖို့ စိတ်ဓာတ်ရေးရာအစာဘၣ်. အဝဲအံၤ တၢ်လၢ ဝိညာဉ်အစာ န့ၣ် ပှၤတစူၢ်က့ၤနာ်က့ၤတၢ်သ့ၣ်တဖၣ်တနၢ်ပၢၢ်ဝဲဘၣ်. မ့ၢ်တၢ်တခါလၢပှၤနၢ်ပၢၢ်တၢ်ထဲ ပှၤခရံာ်ဖိလီၤ. ဘၣ်ဃးဒီးတၢ်ဒုၣ်တၢ်အီၣ်န့ၣ် ပှၤလၢအတမ့ၢ်ခရံာ်ဖိသ့ၣ်တဖၣ်နာ်က့ အဝဲသ့ၣ်အတၢ်အိၣ်, ဘၣ်ဆၣ်လၢအဝဲသ့ၣ်အတၢ်ဒုၣ်တၢ်အီၣ်အပူၤန့ၣ် တအီၣ်ဝဲဒၣ် နီၢ်သးအတၢ်အီၣ်ဘၣ်. အဃိဒီးအိၣ်ဒၣ်မၤစှၤလီၤဝဲဒၣ်နီၢ်ခိသဲးသဲး, အဃိဒီးပထံၣ်ဘၣ်လၢ ကဲထီၣ်ဝဲဒၣ်တၢ်ဆူးတၢ်ဆါသ့ၣ်တဖၣ်သ့. ဘၣ်ဆၣ်တနံၤညါအံၤ ပဝဲသ့ၣ်လၢအမ့ၢ်ကစၢ်အဖိသ့ၣ်တဖၣ်န့ၣ် တၢ်ဒုၣ်တၢ်အီၣ်, တၢ်ဒုၣ်နီၢ်ခိအတၢ်အီၣ်အခီပညီန့ၣ် မ့ၢ်ဝဲဒၣ်တၢ်အီၣ်က့ၤနီၢ်သးအတၢ်အီၣ်, အခီပညီတၢ်မၤပှဲၤက့ၤပနီၢ်သးအဂံၢ်အဘါ, အခီပညီတၢ်ပျဲသးစီဆှံ မၤပှဲၤပနီၢ်သးအဂံၢ်အဘါ, အဝဲအံၤမ့ၢ်တၢ်တခါလၢအဆိကတၢၢ် ပကဘၣ်နၢ်ပၢၢ်နီၤ. ပမ့ၢ်ကွၢ်လၢ 1 ၡမူၤအ့လး အဆၢဒိၣ် 17 အဆၢဖိ 11 န့ၣ် ပထံၣ်ဘၣ် စီၤစီလူးဒီးပှၤအံၣ်စရ့လးဖိသ့ၣ်တဖၣ် နၢ်ဟူဝဲဒၣ် စီၤကၤလံယါတၢ်ဟဲဒီးစံးအီၤလၢ ပှၤလၢသုကျါဟဲထီၣ်တဂၤ ကဒုးတၢ်ဒီးယၤ, ဒီးမ့ၢ်မၤနၢၤယၤန့ၣ် ပဝဲသ့ၣ်ပှၤဖလံးစတံး ပကကဲပှၤအံၣ်စရ့လးဖိအကုၢ်, ဒီးယမ့ၢ်မၤနၢၤသုန့ၣ် သုဝဲသ့ၣ်ပှၤအံၣ်စရ့လးဖိသ့ၣ်တဖၣ်ဘၣ်ကဲ ပှၤဖလံးစတံးဖိအကုၢ်. နၢ်ဟူဝဲဒၣ် တၢ်တၤတၢ်ဒီးအီၤ တနံၤခံဘျီ တနံၤခံဘျီဝဲန့ၣ်န့ၣ် ပထံၣ်ဘၣ်လၢပျံၤတၢ်, ပျံၤတၢ်. အဃိန့ၣ် ပဃုက့ၤအဆၢလၢ ဘၣ်မနုၤစီၤစီလူး ဒီးပှၤအံၣ်စရ့လးဖိသ့ၣ်တဖၣ်ပျံၤတၢ်လဲၣ်. အဝဲနာ်က့မ့ၢ်ဝဲဒၣ်စီၤပၤတဂၤလီၤ. အဝဲနာ်က့မ့ၢ်ဝဲဒၣ်အိၣ်ဒီးသုးမုၢ်သုးဘိ ဒီးပှၤလၢအဒုးတၢ်စဲးနီၣ်သ့ၣ်တဖၣ်အိၣ်ဒီးအဝးတရံးလီၤန့ၣ် ဘၣ်မနုၤအဃိဘၣ်ပျံၤတၢ်လဲၣ်န့ၣ် ပထံၣ်က့ၤဒၣ်အဆၢလၢ ယွၤတမၤပှဲၤလီၤလၢသးစီဆှံလၢၤ, ပထံၣ်က့ၤတၢ်အဆၢလၢ ယွၤထုးထီၣ်ကွံာ် သးစီဆှံလၢအပူၤအဃိဒီးပျံၤတၢ်, ဒီးပျံၤတၢ်ဒိၣ်မး, ပျံၤတၢ်ဒိၣ်မး. ဘၣ်ဆၣ်သနာ်က့ဒီးပထံၣ်ဘၣ် ကစၢ်ယွၤဆှၢလီၤန့ၢ်အီၤ စီၤဒၤဝံးဘၣ်ဆၢဘၣ်ကတီၢ်လီၤ. စီၤဒၤဝံးအီၤမ့ၢ်အီၤတၢ်မနုၤအိၣ်လီၤဆီလၢအပူၤအဃိလဲၣ်, မ့ၢ်ဒၣ်ယွၤအသး မၤပှဲၤသးလၢယွၤအသးအဂီၢ်. အဃိဒီးတနံၤညါအံၤ ပဝဲသ့ၣ်စ့ၢ်ကီး လၢခိၣ်ဃၢၤပနၢ်ဟူဝဲဒၣ်တၢ်တာ်တၢ်ဒီးပှၤသ့ၣ်တဖၣ်, ပှၤကဖီၣ်တၢ်, ပှၤကမၤပှၤဒ်လဲၣ်ဒ်လဲၣ်, တၢ်သ့ၣ်တဖၣ်န့ၣ် ပမ့ၢ်ပျံၤန့ၣ် ပဘၣ်သ့ၣ်ညါလီၤပသးလၢပမ့ၢ်ပှၤလၢသးစီဆှံတမၤတၢ်လၢပပူၤဒံးဘၣ်. တၢ်သ့ၣ်တဖၣ်အံၤ တမ့ၢ်တၢ်လၢပှၤခရံာ်ဖိကဘၣ်ပျံၤဘၣ် တၢ်လၢယအဲၣ်ဒိးတဲ, တလီၤပျံၤလၢပှၤခရံာ်ဖိအဂီၢ်နီတစဲးဘၣ်. ကစၢ်ယွၤကဆှၢလီၤန့ၢ်ပှၤစီၤဒၤဝံးလၢအပှဲၤဒီးသးစီဆှံဘၣ်ဆၢဘၣ်ကတီၢ်အသိးန့ၣ် တနံၤညါအံၤ ကစၢ်ယွၤဆှၢဆိဘၣ်စၢၤန့ၢ်ပှၤသးစီဆှံလၢပပူၤဝံၤလံ. လိၣ်ဒ်ပပျံၤတၢ်သ့ၣ်တဖၣ်အံၤဧါ, လိၣ်ဒ်ပဟးဆိကမိၣ်တၢ်သ့ၣ်တဖၣ်အံၤလၢအနုာ်တဘၣ်, လၢအတဂ့ၤတဘၣ်, တလိၣ်ဘၣ်, တလိၣ်ဘၣ်နီၤ. အဃိဒီးကစၢ်ယွၤန့ၣ်သိၣ်လိပှၤလၢတၢ်ကိးမံၤဒဲးအပူၤန့ၣ် စံးဘျုးယွၤ. ဘၣ်မနုၤအဃိကစၢ်ယွၤသိၣ်လိပှၤဒ်အံၤလဲၣ်န့ၣ် ကစၢ်ယွၤတဲဝဲဒၣ်ဖဲတၢ်မၤကွၢ်အဆၢကတီၢ်န့ၣ်, ဖဲတၢ်မၤကွၢ်အဆၢကတီၢ်န့ၣ် ယကဟ့ၣ်နၤတၢ်မၤနၢၤ, ယကမၤစၢၤနၤ ဘၣ်ဆၢဘၣ်ကတီၢ်. အဃိဒီးတဲပှၤ, ဆိကမိၣ်ကွၢ်, ဆိကမိၣ်ကွၢ်လီၤတံၢ်လီၤဆဲး, စီၤစီလူးဒီးပှၤအံၣ်စရ့လးဖိမ့ၢ်သ့ၣ်ညါဝဲဒၣ် အသီ 40 မ့ၢ်ပှဲၤဒီးန့ၣ် ကစၢ်ယွၤကဆှၢလီၤန့ၢ်အီၤစီၤဒၤဝံးလၢကမၤနၢၤတၢ်န့ၣ်, တၢ်ကမၤအသးဒီးအီၤဒ်လဲၣ်. လိၣ်ပျံၤတၢ်, လိၣ်ကအုကစွါ, တမ့ၢ်, ကစံးဘျုးယွၤတမ့ၢ်, စံးဘျုးယွၤကကဲတမ့ၢ်. အဃိဒီးနၤဒီးယၤစ့ၢ်ကီး တနံၤညါအံၤ ယွၤအသးန့ၣ် ကစၢ်ယွၤဆှၢဃာ်ပှၤ လၢကစၢ်ယ့ၣ်ၡူးခရံာ်က့ၤထီၣ်လၢပၢ်စုထွဲန့ၣ် ဆှၢဃာ်န့ၢ်ပှၤဝံၤလံနီၤ. ထဲတမံၤ မ့ၢ်ပတူၢ်လိာ်ကစီဒီဧါ, မ့ၢ်ပပျဲအဝဲမၤတၢ်ကစီဒီဧါ ဒ်ပတဲတဘၣ်မးနီၤ. ယွၤအသးဝဲန့ၣ်မ့ၢ်မၤတၢ်လၢပပူၤန့ၣ် တနံၤညါအံၤ တလိၣ်ပပျံၤတၢ်သ့ၣ်တဖၣ်န့ၣ်ဘၣ်. တၢ်ကီတၢ်ခဲလၢအဘၣ်ပှၤန့ၣ် အိၣ်ဒၣ်ထဲတမံၤလၢ ပစံးဘျုးယွၤ, ပစံးဘျုးကဲမးကဲ, ကဲပသ့, ကဲပသ့, ကဲပသ့. မ့ၢ်ဘၣ်တဲတီတီပှၤခရံာ်ဖိန့ၣ် ဆၢဒၣ်ဟီလၢတၢ်အၢတၢ်သီကဘၣ်အီၤ, တၢ်တဂ့ၤတဝါကဘၣ်အီၤဒၣ်ဟီ. မ်ပတဲဒ်တမ့ၢ်လၢပှၤတူၢ်လိာ်ကသ့ဘၣ်မးနီၤ. ဘၣ်ဆၣ်ဝဲပဆၢဒ်န့ၣ် ဘၣ်မနုၤန့ၣ် တၢ်ကိၢ်တၢ်ဂီၤဟဲဘၣ်ပှၤတခါဝံၤအလီၢ်ခံန့ၣ် ပထံၣ်ဘၣ်ကစၢ်ယွၤမ့ၢ်တၢ်လီၤလးအကစၢ်, ကစၢ်ယွၤမ့ၢ်မၤတၢ်သ့အကစၢ်, မုာ်ဘၣ်ပှၤ, အယၣ်သးဝဲန့ၣ်န့ၣ် ပတဲဘၣ်ပှၤညီနာ်က့ဒီး ပှၤလၢသးစီဆှံတမၤတၢ်ဒီးအီၤဒီး တနၢ်ပၢၢ်ဘၣ်မးနီၤ. အဃိဒီးတဂီၤညါအံၤ တၢ်လၢတၢ်ဒုးနီၢ်ခိအတၢ်အီၣ်န့ၣ် မ့ၢ်ဝဲဒၣ်တၢ်မၤပှဲၤက့ၤပသးလၢနီၢ်သးအတၢ်အီၣ်နီၤ. အခီပညီ မ့တမ့ၢ်လၢ ပှၤခရံာ်ဖိတဂၤန့ၣ် အသးအဂံၢ်အဘါလၢပှဲၤန့ၣ် လဲၤလၢညါအိၣ်လၢညါလၢ တၢ်သးခုကစီၣ်အဂီၢ် တသ့ဘၣ်, တသ့ဘၣ်, တသ့လံတက့ၢ်ဘၣ်နီၤ. ပှၤတနီၤနီၤ ဒုးဝဲဒၣ်နီၢ်ခိအတၢ်အီၣ်ဒီး တမၤပှဲၤစ့ၢ်ကီးအသးလၢနီၢ်သးအတၢ်အီၣ်အဃိန့ၣ် ပထံၣ်ဘၣ်လၢမၤန့ၢ်ဝဲဒၣ်တၢ်အဆၢလၢကအုကစွါဝဲမးနီၤ. လၢပဒုးမၤတၢ်အီၣ်ဒီး ပတမၤန့ၢ်မၤတၢ်နီတမံၤလဲၣ်. ပဒုးတၢ်အီၣ်အဃိဒီး ပမၤန့ၢ်ဒၣ်အီၤတၢ်ဆူးတၢ်ဆါ, မ့ၢ် နဒုးနီၢ်ခိအတၢ်အီၣ်ဒီး နမ့ၢ်တမၤပှဲၤနနီၢ်သးလၢ နီၢ်သးအတၢ်အီၣ်န့ၣ် အဝဲန့ၣ်ဘၣ် တၢ်မနုၤမးနတမၤန့ၢ်ဘၣ်. နကမၤန့ၢ်တၢ်အီၣ်တၢ်ဆူးတၢ်ဆါတၢ်အီၣ် ကဲဒီးနဟဲမၤလၢာ်တၢ်ဆၢကတီၢ်လၢ နကမၤန့ၢ်တၢ်ဆူးတၢ်ဆါအဂီၢ်. အဃိဒီးတနံၤညါအံၤ ယွၤပှၤဂီၢ်မုၢ်လၢအအိၣ်သကိးဒီးပှၤလၢဆၢကတီၢ်နၣ်ရံၣ်ခဲအံၤလၢတၢ်လီၢ်ဖဲအံၤမ့ၢ်ဂ့ၤ တၢ်လီၢ်ကိးပူၤဒဲးမ့ၢ်ဂ့ၤ, တနံၤညါအံၤမ့ၢ်ဝဲဒၣ်မုၢ်နံၤတနံၤလၢ ပကမၤပှဲၤက့ၤပသးအဂံၢ်အဘါ လၢယွၤအသးစီဆှံ မ့တမ့ၢ်ဒ်ပက့ၤလီၤဟးခီလီၤ အဆင်တပြေဘၣ်, အဆင်တပြေဘၣ်. တၢ်ကွၢ်ဆၢၣ်မဲာ်ကဘၣ်ပှၤဒ်လဲၣ်န့ၣ် ပကပျံၤဒၣ်အံၤဒီးပှၤအံၤတဃၣ်ဖိလီၤ. အဃိဒီးအဝဲအံၤန့ၣ်မ့ၢ်တၢ်တခါလၢတၢ်ကါဒိၣ်ဒိၣ်မး ခီဖျိလၢကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ပထံၣ်ဘၣ်ဝဲဒၣ်လၢ အတၢ်အီၣ်အိၣ်ဝဲဒၣ်ခံမံၤအဃိဒီး ပဝဲသ့ၣ်လၢအမ့ၢ်ဝဲဒၣ်ခရံာ်ဖိသ့ၣ်တဖၣ်စ့ၢ်ကီး ပနၢ်ပၢၢ်သ့လၢပတၢ်အီၣ်အိၣ်ဝဲခံမံၤမ့ၢ်နီၤ. ပ မ့ၢ်ကွၢ်လၢယိၤဟၣ်အဆၢဒိၣ် 4 အဆၢဖိ 31, ယိၤဟၣ်အဆၢဒိၣ် 4 အဆၢဖိ 31 န့ၣ် တဲဝဲဒၣ်, ဖဲန့ၣ် အဖၢမုၢ်ဒီး အပျဲၢ်အဘီၣ်ဃ့ကညးအီၤဒီးစံးဝဲဒၣ်, ရၤဘံဧၢ, အီၣ်တၢ်တက့ၢ်. အဝဲအံၤနီၢ်ခိဝဲတၢ်အီၣ်လၢ ကစၢ်ယ့ၣ်ၡူးခရံာ်အဂီၢ် မ့ၢ်အီၣ်ဝဲဒၣ်ဝဲအံၤန့ၣ် ကအိၣ်ဆူၣ်အိၣ်ချ့လၢနီၢ်ခိ, ကလဲၤကဲက့ၤကဲ, ကပှဲၤဒီးဂံၢ်ဘါလၢနီၢ်ခိ. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်စံးဆၢက့ၤအီၤတၢ်ကတိၤတဘီဖဲ ယိၤဟၣ်အဆၢဒိၣ် 4 အဆၢဖိ 34, ယိၤဟၣ်အဆၢဒိၣ် 4 အဆၢဖိ 34 န့ၣ်, ယ့ၣ်ၡူးစံးဘၣ်အီၤ, ယတၢ်အီၣ် မ့ၢ်လၢယကမၤတၢ်ဖဲပှၤလၢအမၢလီၤယၤတဂၤန့ၣ်အသး, ဒီးမၤအတၢ်မၤတုၤအဝံၤဝဲန့ၣ်လီၤ. အဝဲအံၤမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အနီၢ်သးအတၢ်အီၣ်. အဃိန့ၣ် ကစၢ်ခရံာ်စ့ၢ်ကီးအိၣ်ဝဲဒၣ်ဒီး နီၢ်ခိအတၢ်အီၣ် နီၢ်သးအတၢ်အီၣ်အသိးန့ၣ်, တနံၤညါအံၤ ပဝဲသ့ၣ်စ့ၢ်ကီး ပအိၣ်ဒီးနီၢ်ခိတၢ်အီၣ် နီၢ်သးအတၢ်အီၣ်, နီၢ်သးအတၢ်အီၣ်န့ၣ်မ့ၢ်ဒၣ်လၢတၢ်သးခုကစီၣ် တၢ်ဖံးတၢ်မၤ, ကစၢ်ခရံာ်နီၢ်ကစၢ်ဒၣ်ဝဲတဲဝဲဒၣ်တၢ်ဂ့ၢ်ခံမံၤလၢ ယကမၤတၢ်ဖဲဒၣ်ပှၤလၢအမၢလီၤယၤဘၣ်အသး, ဒီးခံမံၤတမံၤန့ၣ် ယကမၤတုၤလၢအဝံၤ. အဃိဒီး တၢ်ခံမံၤအံၤ ကစၢ်ယ့ၣ်ၡူးခရံာ်မၤဝဲကန့ၢ်အဂီၢ်န့ၣ် ဘၣ်မၤပှဲၤဆိသးလၢနီၢ်သးအဂံၢ်အဘါ, ကမၤပှဲၤဆိသးလၢနီၢ်သးအဂံၢ်အဘါအဂီၢ်န့ၣ် ပထံၣ်ဘၣ်လၢအဝဲ ဒုၣ်တၢ်အီၣ်အသီ 40. အဃိဒီးတနံၤညါအံၤ ပဝဲသ့ၣ်တၢ်ဒုၣ်တၢ်အီၣ်မ့ၢ်တၢ်အကါဒိၣ်ဒိၣ်မး, တၢ်ဒုၣ်တၢ်အီၣ် တၢ်အကါဒိၣ်ဒိၣ်မးလၢပဂီၢ်, ပှၤလၢအသ့ၣ်ညါသ့ၣ်တဖၣ်ဒီးပထံၣ်ဘၣ်လၢ ဟ့ၣ်ဆၢဟ့ၣ်ကတီၢ်လီၤ. ပှၤလၢအဆိကမိၣ်ဒၣ်ဝဲလၢတၢ်အံၤတမ့ၢ်တၢ်အလိၣ်ဘၣ်သ့ၣ်တဖၣ်အဂီၢ်ဒုဒီး တမ့ၢ်လၢဟ့ၣ်ဆၢဟ့ၣ်ကတီၢ်ဝဲကကဲဘၣ်မ့ၢ်နီၤ. အအံၤတခါဒုး အိၣ်ဒၣ်လၢတဂၤဒီးတဂၤ ပတၢ်ဆၢတဲာ်အဖီခိၣ်လီၤ. ဘၣ်ဆၣ်တၢ်လၢပကဘၣ်သ့ၣ်ညါန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ကမၤဝဲဒၣ်တၢ်ဒ်အပၢ်မၢလီၤအီၤအသး, အခီပညီကဘၣ်ဟဲတူၢ်တၢ်တုၤလၢဟ့ၣ်လီၤအသးသမူ, ဒီးကမၤဝဲဒၣ်တၢ်မၤဝဲန့ၣ်တုၤလၢအဝံၤအဂီၢ်န့ၣ်, မ့တမ့ၢ်လၢဒုၣ်တၢ်အီၣ်ဒီးမၤပှဲၤသးလၢ တၢ်သးအဂံၢ်အဘါ, မၤဝဲတန့ၢ်ဘၣ်သ့ၣ်ညါဝဲန့ၣ်. အဃိဒီးနၤဒီးယၤလၢကစၢ်ယွၤဃုထၢပှၤအနံၣ်န့ၣ် ပမ့ၢ်ပှၤသ့ၣ်တဖၣ်လၢ ဘၣ်မၤတၢ်သးခုကစီၣ်အဂီၢ်လီၤ. ကစၢ်ယွၤဃုထၢပှၤ လၢတၢ်သးခုကစီၣ်အဃိဒီး တၢ်သးခုကစီၣ်အတၢ်မၤသ့ၣ်တဖၣ်လၢပကမၤအီၤ, ဒီးပကမၤအီၤတုၤလၢအကတၢၢ်အဂီၢ်န့ၣ်, သးအဂံၢ်အဘါမ့ၢ်တအိၣ်ပမၤတန့ၢ်ဘၣ်. တန့ၢ်ဘၣ်. လၢနီၢ်ခိအဂံၢ်ဘါပမၤတသ့ဘၣ်ဒၣ်ဝဲအံၤနီၤ. အဃိဒီးတနံၤညါအံၤ သးအဂံၢ်အဘါ နီၢ်သးအဂံၢ်အဘါန့ၣ်မ့ၢ်တၢ်လၢအလိၣ်ဝဲနီၤ. အဃိဒီးတနံၤညါအံၤ တၢ်လၢပကဘၣ်ဆိကမိၣ်န့ၣ်, နီၢ်သးအတၢ်အီၣ်န့ၣ်မ့ၢ်ဝဲဒၣ်တၢ်အီၣ်လၢအဒုးဆူၣ်ထီၣ်ပဂံၢ်ပဘါလၢ တၢ်သးခုကစီၣ်အတၢ်မၤ. ဒီးအါတက့ၢ်ပတဲဝဲဒၣ် နီၢ်သးအတၢ်အီၣ် နီၢ်သးအတၢ်အီၣ်, ဘၣ်ဆၣ်ပှၤတနီၤနီၤတသ့ၣ်ညါဝဲဒၣ် နီၢ်သးအတၢ်အီၣ်န့ၣ် မ့ၢ်တၢ်မနုၤလဲၣ်န့ၣ် တီဝဲတဘၣ်. အဃိဒီးတနံၤညါအံၤ ကစၢ်ယွၤတဲဝဲဒၣ် နီၢ်သးအတၢ်အီၣ်န့ၣ်မ့ၢ်ဝဲဒၣ် တၢ်အီၣ်လၢအဒုးဆူၣ်ထီၣ်ပသးအဂံၢ်အဘါလၢ ပကမၤတၢ်သးခုကစီၣ်တုၤလၢအဝံၤအဂီၢ်. အဃိဒီးနဆိကမိၣ်ကွၢ်မး နီၢ်သးအဂံၢ်အဘါမ့ၢ်တအိၣ်န့ၣ် ပမၤဘါကဝံၤဧါ. ဒ်သိးမူဝဲပသရၣ်မုၣ်စ့ဒိၣ်တဲဝဲ တနီၤနီၤပာ်တ့ၢ်ကွံာ်ဝဲဒၣ် တၢ်သးခုကစီၣ်အတၢ်မၤတဖုၣ်တဝးဒီး ကးဒုချၢက့ၤအသး ဒီးကအိၣ်စ့ၢ်ကီးလီၤ. ဘၣ်တဘၣ်လၢ တၢ်အသးအဂံၢ်ဘါမ့ၢ်တပှဲၤဒီး မၤဝဲတန့ၢ်. အဃိဒီး တဂီၤညါအံၤတၢ်ဂ့ၢ်ခိၣ်တီလၢအမ့ၢ်ဝဲဒၣ် နီၢ်သးအတၢ်အီၣ်န့ၣ်, နီၢ်သးအတၢ်အီၣ်န့ၣ်မ့ၢ်တၢ်မနုၤလဲၣ်န့ၣ်, နီၢ်သးအတၢ်အီၣ်န့ၣ်မ့ၢ်ဝဲဒၣ် တၢ်အီၣ်လၢအဒုးဆူၣ်ထီၣ် သးအဂံၢ်အဘါ လၢတၢ်သးခုကစီၣ်အတၢ်မၤပကမၤအီၤတုၤလၢအဝံၤအဂီၢ်. အခီပညီ ကစၢ်ယွၤအဲၣ်ဒိးတဲဝဲဒၣ် ပကူၣ်ဘၣ်ကူၣ်သ့ဒုးဂ့ၤမ့ၢ်နီၤ, ဘၣ်ဆၣ်တၢ်ခွဲးတၢ်ယာ်မ့ၢ်တအိၣ်ဒီးပှၤလၢ ပမ့ၢ်တကဲထီၣ်ပှၤကူၣ်ဘၣ်ကူၣ်သ့နာ်က့ တဘၣ်သးဟးဂီၤတဂ့ၤ. ထဲတမံၤ မၤပှဲၤနသးအဂံၢ်အဘါလၢ အန့ၣ် ကစၢ်ယွၤအသးစီဆှံ နမၤတုၤလၢအကတၢၢ်သ့လီၤ. သ့လီၤ. တဘျီတဘျီ ပအါကငဲၢ်လီၤပသးလၢ ပတမၤလိဘၣ်တၢ်အံၤဒီးပှၤကညီဒိၣ်ဒိၣ်ထီထီနီၤ ခီဖျိလၢ တၢ်ဂ့ၢ်အါမံၤမ့ၢ်နီၤ ပအိၣ်ဘၣ်ဒူသဝီတၢ်အုၣ်အသးမ့ၢ်ဂ့ၤ, မိၢ်ပၢ် တၢ်အံးကွၢ်ပၢဆှၢတဘၣ်လီၢ်ဘၣ်စး တၢ်တလၢတပှဲၤဒီးပှၤသ့ၣ်တဖၣ်မး တၢ်အိၣ်ဝဲဒၣ်အမံၤမးနီၤ တလိၣ်ဘၣ်, တလိၣ်နသးဟးဂီၤဘၣ်, တလိၣ်နသးဟးဂီၤဘၣ်နီၤ. နမ့ၢ်အဲၣ်ဒိးမၤနသးခုကစီၣ်တုၤလၢအကတၢၢ်, နမၤအီၤကဲတုၤလၢအဝံၤန့ၣ် လိၣ်ဒၣ်လၢ နသးအဂ့ၤဘၣ်, နကဘၣ်မၤပှဲၤအီၤထီဘိလီၤ. အဝဲအံၤလီၤ. အဝဲအံၤမ့ၢ်တၢ်အကါဒိၣ်လီၤ. ဘၣ်ဆၣ်အီၤဒီး နကူၣ်ဘၣ်ကူၣ်သ့အီၤဒ်ဒီးဂ့ၤန့ၣ် နကူၣ်ဘၣ်ကူၣ်သ့ဒီး ကစၢ်ယွၤကသူနၤလၢပှၤကူၣ်ဘၣ်ကူၣ်သ့အလီၢ်န့ၣ်လီၤ. ပတၢ်ကူၣ်ဘၣ်ကူၣ်သ့ဒိၣ်ဒ်သိးပဝဲသ့ၣ်ဒီး ကစၢ်ယွၤသူမ့ၢ်ပှၤလၢအယဲၢ်သမါဖဲသမါအကျါဒီး ပလဲၤလီၤမးဒ်နံၤလီၤမးန့ၣ်, ဒီးပတဲဘၣ်အဝဲသ့ၣ်လၢ နအဲၣ်ဒိးအိၣ်ဒၣ် ယကပှ့ၤဒုးအိၣ်နၤ ဘၣ်ဆၣ်အခဲအံၤကနၣ် ယကတဲနၤတၢ် ဒီးကနၣ်ဝဲဝံၤဒီး ပတဲအီၤ ပကလဲၤပှ့ၤဒုးအိၣ်အီၤဝဲ ယအိၣ်တလီၤလၢၤဘၣ်, ယအိၣ်တဘဲလၢၤဘၣ်, ယအိၣ်တမုာ်လၢၤဘၣ်, ပကမၤဒ်လဲၣ်တၢ်ဝဲန့ၣ်, ပတသ့မ့ၢ်တၢ်နီတမံၤလဲၣ်နီၤ, မ့ၢ်ဒၣ်ပမၤပှဲၤဒၣ်ပသးလၢပပတီၢ်လီၤမးနီၤ, ပပတီၢ်ဝဲဒၣ်ထဲနံၤဒီး ပမၤထဲနံၤလီၤမးနီၤ, ပှၤလၢအပတီၢ်ထီဒီး ကမၤဝဲလၢအထီအထီသ့ၣ်တဖၣ်, ဘၣ်ဆၣ် သးအဂံၢ်ဘါမ့ၢ်တပှဲၤဒီး နမၤတန့ၢ်ဘၣ်နီၤ, အဃိဒီးသးအဂံၢ်ဘါန့ၣ် မ့ၢ်တၢ်အကါဒိၣ်ဒီး ပမ့ၢ်တအီၣ်သးအတၢ်အီၣ် ဒီးပဂံၢ်ပဘါတအိၣ်လၢတၢ်သးခုကစီၣ်အတၢ်မၤအဂီၢ်အသိးန့ၣ် အသီတခါန့ၣ် ပမၤဒီးတမုာ်စ့ၢ်ကီးဘၣ်, ပမၤဒီးတမုာ်စ့ၢ်ကီးဘၣ်. ပိာ်ထီၣ်အခံအသီတခါ ပှၤမၤဒီးပကွၢ်အီၤတလိၤဘၣ်. အဝဲအံၤန့ၣ်ပှၤလၢအတပှဲၤဒီးသးအဂံၢ်အဘါအတၢ်ပနီၣ်, ပကစၢ်ဒီး ပတမၤတၢ်သးခုကစီၣ်ဘၣ်, ပတမၤအီၤတုၤလၢအဝံၤအကတၢၢ်ဘၣ်. ပှၤမၤဒီးပကွၢ်တမုာ်, ပကွၢ်တမုာ်ဘၣ်. အန့ၣ်ဝဲပကမၤဒ်လဲၣ်. တမ့ၢ်တၢ်နီတမံၤဘၣ်, အဝဲအံၤန့ၣ်မ့ၢ်ဒၣ်တၢ်လၢ ခရံာ်ဖိတဂၤလၢတမၤပှဲၤအသးလၢသးအဂံၢ်အဘါအဃိလီၤ. အဃိဒီးနီၢ်သးအဂံၢ်အဘါန့ၣ် မ့ၢ်တၢ်အကါဒိၣ်ဒိၣ်မးလၢ ပကမၤတၢ်သးခုကစီၣ်တၢ်မၤတုၤလၢအကတၢၢ်အဝံၤနီၤ, တၢ်ကူၣ်ဘၣ်ကူၣ်သ့အိၣ်အါဒီးလၢအပတီၢ်, မ့ၢ်တအါနာ်က့သးဟးဂီၤတဂ့ၤ, မၤပှဲၤ, အဝဲအံၤနမၤပှဲၤအီၤသ့, နမၤပှဲၤအီၤသ့လီၤ. အဝဲအံၤန့ၣ်တလိၣ်လၢနလဲၤထီၣ်ကၠိထီၣ်ကီၢ်ဘၣ်, အဝဲအံၤန့ၣ် နမၤပှဲၤဒၣ်နတၢ်သ့, နၤဒီးကစၢ်ယွၤခံဂၤအဖီခိၣ်နမၤပှဲၤတၢ်သ့, အဃိဒီး မူကတၢ်ဂ့ၢ်တၢတမံၤအံၤန့ၣ်မ့ၢ်ဝဲဒၣ် နီၢ်သးအတၢ်အီၣ်လီၤ. တၢ်ဂ့ၢ်ခံမံၤတမံၤအံၤန့ၣ် ပကအီၣ်ဒ်လဲၣ်, ပကအီၣ်ဒ်လဲၣ်. တၢ်ဒုၣ်တၢ်အီၣ်န့ၣ်မ့ၢ်ဝဲဒၣ် တၢ်ညိကွံာ်နီၢ်ခိအတၢ်အီၣ်, ဒီးတၢ်ဟံးန့ၢ်သးအတၢ်အီၣ်အသိးန့ၣ် ပကအီၣ်ဒ်လဲၣ်. နီၢ်ခိအတၢ်အီၣ်န့ၣ် ပအီၣ်ဒ်လဲၣ်. နီၢ်ခိအတၢ်အီၣ်န့ၣ် ပအီၣ်အီၤလၢပထးခိၣ်ဒီး ပထၢနုာ်အီၤလၢပကဖုအပူၤလီၤ. ပအီၣ်ဒ်န့ၣ်လီၤ. ပအီၣ် ပယူၢ်လီၤဒီးလဲၤနုာ်လၢပကဖုအပူၤလီၤ. နီၢ်သးအတၢ်အီၣ်ပကအီၣ်ဒ်လဲၣ်. နီၢ်သးအတၢ်အီၣ်န့ၣ်ဒီး ပအီၣ်သ့ခီဖျိလၢ ဆိကမိၣ် ဒီးဆှၢနုာ်အီၤဆူနသးအပူၤ, ဆိကမိၣ်ဒီး ဆှၢနုာ်အီၤမုၢ်တုၤလၢနသးအပူၤလီၤ. လိၣ်ဒၣ်ကတုၤလၢနသးသီလၢကစၢ်ကတဲာ်ကတီၤန့ၢ်နၤအပူၤလီၤ. ကစၢ်ယွၤကလၢနဆိကမိၣ်အီၤအံၤလီၤ. အဝဲအံၤန့ၣ် လိၣ်ဒၣ်လၢမ့ၢ်ပဆိကမိၣ်ဒီး ပဆှၢနုာ်ကစၢ်ယွၤအကလုၢ်ကထါ တုၤလၢပသးပူၤကစီဒီဧါ. အဝဲအံၤန့ၣ်မ့ၢ်ဝဲဒၣ် တၢ်အီၣ်နီၢ်သးအတၢ်အီၣ်လီၤ. ဒီး သၢခါတခါန့ၣ် ပကမၤန့ၢ်က့ၤသးအဂံၢ်အဘါဒ်လဲၣ်. ပကမၤန့ၢ်သးအဂံၢ်အဘါဒ်လဲၣ်. နီၢ်ခိအတၢ်အီၣ်န့ၣ် တၢ်လၢပကမၤန့ၣ် လိၣ်ဒၣ်လၢကလဲၤနုာ်လၢပကဖုအပူၤလီၤ. မ့ၢ်လဲၤနုာ်တုၤလၢပကဖုအပူၤဘၣ်န့ၣ် ပကဖုအတၢ်မၤ ပကဖုမၤဒၣ်ဝဲလီၤ. အဝဲတနီၤန့ၣ်ဒုးကဲထီၣ်ဝဲပှၤတၢ်ဂံၢ်တၢ်ဘါ, တနီၤန့ၣ်ဒုးကဲထီၣ်ဝဲပှၤတၢ်တဃိးတဃာ်ဒီးပဘၣ်တၢၢ်ကွံာ်အီၤ. အဝဲန့ၣ် ပမၤတသ့ဘၣ်. ကစၢ်ယွၤကတဲာ်ကတီၤဝဲဒၣ်လၢကဖုမၤဒၣ်အတၢ်ဒီး ကဲထီၣ်ဒၣ်တၢ်ဂံၢ်တၢ်ဘါအတၢ်တၢ်လီၤ. ပဝဲပတၢ်မၤန့ၣ်လိၣ်ဒၣ် ပကထၢနုာ်အီၤတုၤလၢပကဖုအပူၤလီၤ. ဒ်န့ၣ်အသိးတနံၤညါအံၤ ပကမၤန့ၢ်သးအဂံၢ်အဘါဒ်လဲၣ်န့ၣ် နဆိကမိၣ်ကစၢ်ယွၤအကလုၢ်ကထါန့ၣ် မ့ၢ်လဲၤနုာ်လၢနသးအပူၤတဘျီဃီန့ၣ် နကနၢ်ဟူကစၢ်ယွၤကတိၤတၢ်ဒီးနၤ, နကနၢ်ဟူကစၢ်ယွၤကတိၤတၢ်ဒီးနၤ. နကနၢ်ဟူကစၢ်ယွၤဟ့ၣ်ဂံၢ်ဟ့ၣ်ဘါနၤ, ဒီးစးထီၣ်လၢနနၢ်ဟူကစၢ်ယွၤဟ့ၣ်ဂံၢ်ဘါတဘျီဃီန့ၣ် နသးဂံၢ်န့ၣ်ဆူၣ်ထီၣ်လၢတၢ်သးခုကစီၣ်တၢ်မၤ တဘျီဃီလီၤ ဒီပုၢ်ဝဲၢ်, တဘျီဃီလီၤ. တဘျီဃီတသုးဆၢသုးကတီၢ်နီၢ်ဆါဘၣ်. တဘျီတဘျီ ကစၢ်ယွၤကတိၤတၢ်လၢဖးဖီမုၢ်န့ၣ် နခီၣ်မ့ၢ်မုၢ်ကဝါဆံးလဲၣ်လၢနအဲၣ်ဒိးလဲၤတဲအနီၢ်ကီၢ်လီၤ. အဝဲန့ၣ် ပှၤလၢအခီဖျိဘၣ်သ့ၣ်တဖၣ်အိၣ်ယနၢ်ပၢၢ်, ဒီးပှၤလၢအတခီဖျိဘူးဒံးသ့ၣ်တဖၣ်မ့ၢ်အိၣ်ဘၣ်ခိၣ်ဒီး ယအဲၣ်ဒိးမၢ ဆိကမိၣ်ကစၢ်ယွၤအကလုၢ်ကထါဖိတဆၢဒီး ဆိကမိၣ်အတုၤလၢ ဆၢနုာ်အီၤတုၤလၢနသးအပူၤ, ဖဲန့ၣ်န့ၣ် နကနၢ်ဟူ ကစၢ်ယွၤကတိၤကသွံတၢ်ဒီးနၤန့ၣ် နကမၤန့ၢ်ဝဲဒၣ် သးဂံၢ်အဘါလီၤ. တနံၤတနံၤနမ့ၢ်မၤန့ၢ်သးဂံၢ်အဘါဝဲန့ၣ်ဒီး တုၤလၢနသံနမၤသ့လီၤန့ၣ် တၢ်သးခုကစီၣ်နီၤ. ဘၣ်ဆၣ်သးဂံၢ်ဘါတအိၣ်အနံၤန့ၣ်မ့ၢ် နမၤအဆင်တပြေဘၣ် တၢ်သးခုကစီၣ်တၢ်မၤနီၤ. တၢ်သးခုကစီၣ်တၢ်မၤနမၤအီၤအဆင်တပြေဘၣ်. အဃိဒီး တနံၤညါအံၤမ့ၢ်နနၢ်ဟူဧါ, မ့ၢ်နနၢ်ဟူ ပှၤတနီၤနီၤတဲဝဲဒၣ် သးတနၢ်ဟူကစၢ်ယွၤကတိၤတၢ်ဘၣ်, ကစၢ်ယွၤဒ်ကတိၤတၢ်ဒီးပှၤတဂၤတဂၤတဒ်သိး, ကတိၤတၢ်ခီဖျိလၢတၢ်အမံၤလီၤနီၤ. ဘၣ်ဆၣ်ကစၢ်ယွၤကတိၤတၢ်တၢ်ဒီးပှၤလၢအဆိကမိၣ်, အဃိန့ၣ် ပယီၤဖိတဲဝဲဒၣ်လၢ ဆင်ခြင်နှလုံးသွင်း, ဆင်ခြင်ပြီးရင် နှလုံးထဲကိုသွင်း, နှလုံးသွင်းဝဲန့ၣ် နှလုံးဝဲန့ၣ် ကမၤက့ၤတၢ်အကစၢ်ဒၣ်တဲဝဲဒၣ်လၢ ကစၢ်ယွၤဒီး ကစၢ်ပကနၢ်ဟူ ကစၢ်ယွၤအကလုၢ်ကထါနီၤ. ကစၢ်ယွၤအကလုၢ်အံၤန့ၣ် ပတနၢ်ဟူအီၤလၢပနၢ်ဝဲဘၣ်, ပနၢ်ဟူအီၤလၢအာရုံငါးပါးတသ့ဘၣ်, ပနၢ်ဟူသ့ဒၣ်လၢ သးအသီဝဲန့ၣ်အပူၤလီၤ. အိၣ်ဒၣ်လၢသးအသီဝဲန့ၣ်အပူၤလီၤ. သးအသီဝဲန့ၣ်ဆီၣ်သနံးနၤဒီး ပနၢ်ဟူအီၤသ့လီၤ. အဝဲအံၤန့ၣ် မ့ၢ်ဝဲဒၣ်ပမၤန့ၢ်သးဂံၢ်ဘါ, ပမၤန့ၢ်သးဂံၢ်ဘါလံဘီန့ၣ် ပသးကညီၤသးသမူလီၤမၢ်သ့ၣ်တဖၣ်တဘျီဃီလီၤ. ပဆ့ၣ်နီၤအိၣ်လၢပလီၢ်တမုာ်လၢၤဘၣ်နီၤ. အဝဲန့ၣ်န့ၣ် တမ့ၢ်လၢမတၤမးမၢပှၤဘၣ်နီၤ. အဝဲန့ၣ်ကဲထီၣ်ဒၣ်အသးအတၢ်တၢ်လီၤနီၤ. ပှၤလၢအကလၢၤဘၣ်သ့ၣ်တဖၣ်သ့ၣ်ညါဝဲနီၤ. ပှၤလၢအကလၢၤဘၣ်သ့ၣ်တဖၣ်သ့ၣ်ညါဝဲလီၤတံၢ်လီၤဆဲးလီၤနီၤ. အဃိဒီးတနံၤညါအံၤ မ့ၢ်ပဆိကမိၣ်တၢ်မနုၤဒီး ပထၢနုာ်တၢ်မနုၤလၢပသးအပူၤလဲၣ်ဒီး ပတသ့ၣ်ညါဘၣ်. တၢ်လၢနဆိကမိၣ်အီၤဒီး နထၢနုာ်အီၤလၢနသးအပူၤအသိးန့ၣ် ပှၤကညီန့ၣ် ဆၢထၢၣ်မၤဝဲကိးဂၤဒဲးလီၤ. နမ့ၢ်ဆိကမိၣ်ကစၢ်ယွၤအကလုၢ်ကထါဒီး နမ့ၢ်ထၢနုာ်အီၤလၢနသးပူၤစ့ၢ်ကီး နကမ့ၢ်ပှၤတဂၤလၢဆၢထၢၣ်မၤတၢ်သးခုကစီၣ်တၢ်မၤလီၤ. နဆိကမိၣ်လီၤ တၢ်မၤအဂ့ၢ်ဒီး နထၢနုာ်လၢနသးပူၤန့ၣ် နကဆၢထၢၣ်မၤတၢ်မၤလီၤ. နဆိကမိၣ်စိုက်ပျိုးရေးအဂ့ၢ် နထၢနုာ်သးပူၤ နဆၢထၢၣ်မၤစိုက်ပျိုးရေးအဂ့ၢ်လီၤ. နမ့ၢ်တနာ်နဆိကမိၣ်ဒီး နထၢနုာ်ပှၤလၢနသးပူၤ, တၢ်လၢနဆိကမိၣ်ဒီးနထၢနုာ်နသးပူၤန့ၣ် အဝဲန့ၣ် ဒုးမၤနၤဒီး တၢ်လၢပနီၢ်ခိဝဲအံၤန့ၣ် မ့ၢ်ဒၣ်ပအလုပ်သမားလီၤန့ၣ် ပှၤလၢပသးဆှၢအဝဲလဲၤမၤဝဲလီၤန့ၣ်. အဃိဒီးတနံၤညါအံၤ တၢ်ဆိကမိၣ်ကစၢ်ယွၤအကလုၢ်ကထါဒီး ဆှၢနုာ်အီၤဆူပသးပူၤန့ၣ် မ့ၢ်တၢ်အကါဒိၣ် တၢ်ဂ့ၢ်သီတခါ ပသးဂံၢ်ဘါမ့ၢ်ပှဲၤဒီး ပမၤတၢ်မနုၤသ့လဲၣ်. ပနီၢ်ခိဂံၢ်ဘါမ့ၢ်ပှဲၤဒီး ပမၤတၢ်မနုၤသ့လဲၣ်. ပမၤစၢၤပှၤညီသ့, ပလဲၤတၢ်သ့လဲၤတၢ်ကဲ, ပမၤပလဲၤထူဘီဧါ, ပလဲၤမၤမနုၤဧါနီၤ, သူၣ်ဝံၣ်သးဆၢဧါ, ပလဲၤအိၣ်သကိးပှၤညီဧါ, ပမၤကဲန့ၣ်. ဒ်န့ၣ်အသိး နီၢ်သးအဂံၢ်ဘါမ့ၢ်ပှဲၤ ဒ်ဒီးမ့ၢ်ကပမၤပှဲၤပသးလၢသးစီဆှံလၢ နီၢ်သးအဂံၢ်ဘါဝဲန့ၣ် မ့ၢ်ပှဲၤအီၤန့ၣ် ပမၤတၢ်မနုၤသ့လဲၣ်. တၢ်တၢတမံၤန့ၣ် ပပျၢ်ထီၣ်ကွံာ်ပှၤလီၢ်လံၤန့ၢ်ဝဲ. တၢ်တၢတမံၤ ပပျၢ်ထီၣ်ကွံာ်ပှၤလီၢ်လံၤ, သးဂံၢ်ဘါတပှဲၤမး နပျၢ်ထီၣ်ပှၤလီၢ်လံၤတန့ၢ်ဘၣ်. နပျၢ်ထီၣ်ပှၤလီၢ်လံၤတန့ၢ်ဘၣ်. သးဂံၢ်ဘါမ့ၢ်ပှဲၤန့ၣ် ပှၤလီၢ်လံၤဖျိးထီၣ်ဒၣ်အတၢ်တၢ်လီၤ. နပျၢ်ထီၣ် တလိၣ်နပျၢ်ထီၣ်ဘၣ်, အဝဲဖျိးထီၣ်ကွံာ်ဒၣ်အတၢ်တၢ်လီၤ. ဒီးနမ့ၢ်တမၤနၢၤပှၤလီၢ်လံၤန့ၣ်မး နမၤတၢ်သးခုကစီၣ် နမၤဒ်သ့မး ဘၣ်ဆၣ် အဆင်တပြေအီၤဘၣ်. နမၤတၢ်သးခုကစီၣ် နဟဲက့ၤနသးတခုဘၣ်မးနီၤ. တၢ်သးခုကစီၣ်န့ၣ် နလဲၤဒီးနသးခု နဟဲက့ၤဒီးနသးဘၣ်ခု ပှၤနဟံၣ်ဖိဃီဖိထံၣ်နၤဒီးအသးဘၣ်ခုန့ၣ် တမ့ၢ်နီၤ. တၢ်ပှၤကိးလၢတၢ်သးခုကစီၣ်န့ၣ်နီၤ. ဘၣ်ဆၣ်နမ့ၢ်တမၤနၢၤပှၤလီၢ်လံၤန့ၣ် နလဲၤမၤတၢ်သးခုကစီၣ် နဟဲက့ၤ နသးခုတကဲဘၣ်နီၤ. ဒီးတၢ်အသီတခါန့ၣ် ပဝံသးစူၤတၢ်သ့ထီၣ်အတၢ်တၢ်, တၢ်လၢပှၤပဝံသးစူၤတၢ်န့ၣ် တမ့ၢ်လၢ ပဂုာ်ကျဲးစၢးမၤတန့ၢ်ဘၣ်, နဂုာ်ကျဲးစၢးမၤတလံာ် နသးထီၣ်တၢ်လံာ်လံာ်လီၤ. နဂုာ်ကျဲးစၢးဝံသးစူၤတၢ်တသ့ဘၣ်, ကဘၣ်မ့ၢ်ဒၣ်ဝဲနမၤပှဲၤနသးလၢ သးအဂံၢ်အဘါ. အဃိဒီးတၢ်ဒုၣ်တၢ်အီၣ်န့ၣ် မ့ၢ်တၢ်မၤပှဲၤက့ၤသးလၢသးအဂံၢ်အဘါ. နဒုၣ်တၢ်အီၣ်ဒီးနမ့ၢ်တမၤပှဲၤအသးလၢသးအဂံၢ်အဘါဒီး ကဲထီၣ်နဒုၣ်တၢ်ခဲလၢာ်ဒီး နကမၤန့ၢ်တၢ်ဆါ. မ်ပသုတမ့ၢ်ဒ်န့ၣ်တဂ့ၤ. တနံၤညါအံၤ မ်ပကမ့ၢ်ဒၣ်ဝဲပှၤလၢအမၤန့ၢ်တၢ်တခါခါ. ခီဖျိလၢပဝံသးစူၤတၢ်, ခီဖျိလၢပဝံသးစူၤတၢ်အဃိဒီး တနံၤညါအံၤ တၢ်လၢတၢ်သးခုကစီၣ်အတၢ်မၤန့ၣ် နမၤအီၤသ့ဒၣ်လၢတၢ်ဝံသးစူၤလီၤ. နမၤအီၤလၢနတၢ်ကူၣ်ဘၣ်ကူၣ်သ့, နမၤအီၤလၢတၢ်လၢနသ့ဃာ် တန့ၢ်ဘၣ်, တန့ၢ်ဘၣ်, တန့ၢ်ဘၣ်. နမၤအီၤန့ၢ်ဒၣ်လၢတၢ်ဝံသးစူၤလီၤ. နမၤန့ၢ်တၢ်ဝံသးစူၤလီၤ. တၢ်ဝံသးစူၤ တၢ်ဆီၣ်လီၤသး ဒီးပိာ်ထွဲထီၣ်အခံအသီတခါန့ၣ် ပတထံၣ်ပှၤတၢ်ကမၣ်လၢၤ, ပတထံၣ်ပှၤတၢ်ကမၣ်. နတပှဲၤဒီးသးအဂ့ၢ်ဖဲန့ၣ် နအိၣ်ကျဲးစၢးဒ်သိးနတထံၣ်ပှၤတၢ်ကမၣ်နာ်က့ နကွၢ်အီၤတလိၤဘၣ် နထံၣ်လီၤ. ဘၣ်ဆၣ်တၢ်လီၤဆီတခါလၢ မၤပှဲၤကွၢ်နသး, မၤပှဲၤကွၢ်နသး, တုၤတၢ်အဆင်တပြေဒီးနၤတဘျီဃီန့ၣ် က့ၤအိၣ်တဂၤဒီးက့ၤမၤပှဲၤက့ၤနသးအဂ့ၢ်ဘၣ်. တဘၣ်ကတိၤဆိတၢ်န့ၣ် ဖဲတၢ်အဆင်တပြေဒီးနၤခါ နမ့ၢ်ကတိၤတၢ် ပှၤတၢ်ကတိၤဟးထီၣ်န့ၣ် အဆင်တပြေလၢပှၤဂီၢ်လၢၤဘၣ်. တဘၣ်ကတိၤတၢ်လၢၤတဂ့ၤ, က့ၤအိၣ်ဒၣ်နတၢ်ဒီး က့ၤမၤပှဲၤက့ၤနသးအဂ့ၢ်ဘၣ် သ့လီၤ. နမၤပှဲၤသ့လီၤ. လိၣ်ဒၣ်လၢနကက့ၤဆဲးက့ၤနသးဒီးကစၢ်ယွၤန့ၣ် က့ၤပှဲၤက့ၤတၢ်လီၤ. မ့ၢ်ပှဲၤဝဲန့ၣ်က့ၤထီၣ်က့ၤတၢ်ခဲ နမၤသ့က့ၤလီၤနီၤ. အဝဲအံၤမ့ၢ်တၢ်တခါ ပတထံၣ်လၢပှၤတၢ်ကမၣ်ဘၣ်, ပတစၢဃာ်လၢပှၤတၢ်ကမၣ်ဘၣ်နီၤ. အဃိဒီးတနံၤညါအံၤ ပဟဲဆူဟီၣ်ခိၣ်ဒ်လဲၣ်ဒ်လဲၣ်န့ၣ် တမ့ၢ်တၢ်အကါဒိၣ်ဘၣ်. ပဟဲအိၣ်ဘၣ်လၢကီၢ်ပယီၤဧါ, ပဟဲအိၣ်ဘၣ်လၢပမိၢ်ပပၢ်ဖီၣ်ယၢ်, ပအိၣ်ဖျဲၣ်ဝံၤဒီးပမိၢ်ပပၢ်သံယၢ် လီၤဖး, တမ့ၢ်တၢ်အကါဒိၣ်ဘၣ်. တၢ်အကါဒိၣ်ဒၣ်လၢ ခဲကပမ့ၢ်က့ၤလၢမူခိၣ်အီၤန့ၣ် မ့ၢ်ပကက့ၤစိာ်အီၤတၢ်မနုၤလဲၣ်န့ၣ် မ့ၢ်တၢ်အကါဒိၣ်နီၤ. ပသံန့ၢ်ပှၤလဲၤခူၣ်လီၤပှၤအါအါဂီၢ်ဂီၢ်ဒီး ယဆိကမိၣ်ကမုာ်လီၤ, ပျီၢ်လီၤ. ပကွၢ်သရၣ်မုၣ်ဆဲန့ၣ် သံပှၤလဲၤခူၣ်လီၤပတဲအါဂီၢ်မုာ်ဘၣ်ပှၤဂၤလီၤ, ပလဲၤမးပတိတဖျိလၢၤဘၣ်နီၤ. ဘၣ်ဆၣ် အကါဒိၣ်ကတၢၢ်လၢဘၣ်ခီပၤမ့ၢ်ပှၤဟဲအိၣ်ပှၤအါဂီၢ်ဧါ, လၢတၢ်သံဘၣ်ခီပၤ ပှၤဟဲအိၣ်ပှၤ, သးသမူလီၤမၢ်လၢပဃုဂၤအကလူးသ့ၣ်တဖၣ်န့ၣ် အဝဲကဟဲအိၣ်ပှၤ, အဝဲကဟဲအိၣ်ပှၤ, ယကွၢ်လၢနကျဲ လၢနဃိပှၤဝဲနံၤန့ၣ် မၤန့ၢ်တၢ်အုၣ်က့ၤခီၣ်က့ၤအဃိ နာ်က့ ယကဟဲအိၣ်နၤ ယဟဲခီနၤလၢနပှၤကျဲဂၤန့ၣ် နလီၤဒ်လဲၣ်ဒ်လဲၣ်နီၤ. ခဲကလၢပသံဝဲန့ၣ် ပှၤလဲၤဆှၢလီၤပှၤလၢယီၤဒ်အါအါဂီၢ်ဂီၢ်ဒီး ပက့ၤလၢန့ၣ်ပှၤဟဲအိၣ်ပခိၣ်မ့ၢ်တအိၣ်, ယဆိကမိၣ်တၢ်ကမၤသးဒ်လဲၣ်နီၤ, ပကဟးယီၤတီၢ်ယီၤတီၢ်, ပသံကွၢ်ပှၤညီဒီး ပှၤတဲယသ့ၣ်ညါ, ယလီၢ်အိၣ်ဖဲလဲၣ် ယတသ့ၣ်ညါဘၣ်, ယဘၣ်လဲၤဖဲလဲၣ် ယတသ့ၣ်ညါဘၣ်, ပကမၤဒ်လဲၣ်နီၤ. အဝဲန့ၣ် ပဟဲဒ်လဲၣ်ဒ်လဲၣ်န့ၣ် အကါတဒိၣ်, အကါဒိၣ်လၢပက့ၤန့ၣ် ပှၤကဟဲအိၣ်ပခိၣ်, ပှၤကဟဲအိၣ်ပခိၣ်, သးသမူအကလူးစီဆှံသ့ၣ်တဖၣ်ကဟဲအိၣ်ပခိၣ်အါအါန့ၣ် မ့ၢ်တၢ်အကါဒိၣ်. အဝဲန့ၣ်န့ၣ် ပမၤအီၤသ့ဒၣ်လၢ ပမၤပှဲၤပသးလၢနီၢ်သးအဂံၢ်အဘါလီၤနီၤ. နီၢ်သးအဂံၢ်ဘါမ့ၢ်စၢ်န့ၣ် တၢ်သ့ၣ်တဖၣ်အံၤ မ့ၢ်ပတဆိကမိၣ် ပှၤမၤဒီးပကွၢ်အီၤတမုာ်ဘၣ်, ပမၤဒီးပမၤတမုာ်ဘၣ်နီၤ. အဃိဒီးတနံၤညါအံၤ သးအဂံၢ်အဘါ, တၢ်လၢတၢ်ဒုၣ်တၢ်အီၣ်န့ၣ် မ့ၢ်ဝဲဒၣ်တၢ်ညိကွံာ်နီၢ်ခိတၢ်အီၣ်, ဒီးတၢ်အီၣ်က့ၤသးအဂံၢ်အဘါ, မၤပှဲၤက့ၤသးအဂံၢ်အဘါနီၤ. အဃိဒီးတနံၤညါအံၤ ယနၢ်ပၢၢ်သ့လၢ ပှၤကဒုးအီၣ်ပှၤသးအဂံၢ်အဘါကိးဝဲဒၣ် အမံၤအါဂၤလီၤ. တၢ်ဆၢကတီၢ်အိၣ်ဒီနံၣ်လီၤနီၤ. ယဲဒ်အံၤတဒုးအီၣ်ဘၣ်, ယဲဒ်တဂီၤညါအံၤမ့ၢ်ဒၣ် ယဲတနဲၣ်လီၤကျဲလီၤနီၤ. အဃိဒီးတနံၤညါအံၤ နီၢ်သးတၢ်အီၣ်လၢပကအီၣ်လၢပကမၤပှဲၤပသးန့ၣ် တၢ်အီၣ်လၢပအီၣ်ဘဲကအိၣ်နီၤ, ပဘၣ်ပလီၢ်ပသး ဒီးတၢ်အီၣ်လၢ အတဘၣ်လီၢ်လၢၤပှၤစ့ၢ်ကီးကအိၣ်, ဒီးတၢ်အီၣ်လၢအတကြၢးအီၤစ့ၢ်ကီးကအိၣ်နီၤ. ဘၣ်ဆၣ်တမ့ၢ်တၢ်အကါဒိၣ်ဘၣ်, တမ့ၢ်တၢ်အကါဒိၣ်ဘၣ်. ဒ်သိးနီၢ်ခိတၢ်အီၣ်လီၤ. တၢ်အီၣ်လၢပအီၣ်ဘဲန့ၣ် ပအီၣ်န့ၣ် တၢ်အီၣ်လၢအတဘၣ်လီၢ်လၢၤပှၤအိၣ်, တၢ်အီၣ်လၢအတဘၣ်လီၢ်လၢၤပှၤ ပမ့ၢ်အီၣ်ဝဲပဘ့ၣ်သး ပသးကတ့ၢ် ကဲထီၣ်သး, ကဲထီၣ်သးနီၤ, ပမ့ၢ်အီၣ်ဘၣ်ဖုးနီၤ. ဒီးတၢ်အီၣ်လၢပတကြၢးအီၤသ့ၣ်တဖၣ်စ့ၢ်ကီး ပမ့ၢ်အီၣ်စ့ၢ်ကီး အဆင်တပြေဘၣ်. အဃိဒီးတနံၤညါအံၤ သးတၢ်အီၣ်စ့ၢ်ကီးဒ်န့ၣ်လီၤနီၤ. ဘၣ်ဆၣ်တၢ်တခါလၢတနံၤညါအံၤ ပကဘၣ်ဆိကမိၣ်အီၤန့ၣ် တၢ်အီၣ်တခါအံၤ ယအီၣ်တဘဲနာ်က့န့ၣ် ပှၤဂၤအီၣ်ဘဲအိၣ်အဃိဒီး ယအီၣ်တဘဲအဃိ ယတမၤဘၣ်ဒီး မ်ပသုတမ့ၢ်ဒ်န့ၣ်. တနံၤညါအံၤ ခရံာ်တၢ်အိၣ်ဖှိၣ်ဒီးကရၢကရိအါပူၤလီၤဖးန့ၣ် မ့ၢ်ဒၣ်လၢတၢ်အီၣ်ဝဲအံၤန့ၣ် တမ့ၢ်ပတၢ်အီၣ်ဘၣ်အဃိဒီး ပတလဲၤဘၣ်အဃိန့ၣ် တၢ်ကဲထီၣ်သးမ့ၢ်ဒၣ်တၢ်ဂ့ၢ်ဝဲအံၤလီၤ. အဃိဒီးတနံၤညါအံၤ ပကဆိကမိၣ်လီၤတံၢ်လီၤဆဲးနီၤ. တၢ်အီၣ်ဝဲအံၤန့ၣ် ယအီၣ်မ့ၢ်တဘဲနာ်က့ဒီး သ့ၣ်ညါလၢပှၤအီၣ်ဘဲအိၣ်, လၢယဂီၢ်မ့ၢ်တကဲထီၣ်တၢ်ဂံၢ်တၢ်ဘါနာ်က့ ပှၤဂၤအဂီၢ်န့ၣ် ဘၣ်တဘၣ်ကဲထီၣ်တၢ်ဂံၢ်တၢ်ဘါအိၣ်. ဘၣ်မနုၤလဲၣ်န့ၣ် ကစၢ်ယွၤသူပှၤတဒ်သိးဘၣ်, တၢ်လၢ်တဒ်သိးဘၣ်. ပှၤလၢအကဟဲဒုးအီၣ်ပှၤဒီး ကဟဲဒုးအီၣ်ပှၤဒ်အဝဲမၤန့ၢ်တၢ်ဂံၢ်တၢ်ဘါအသိး ဟဲဒုးအီၣ်ပှၤလီၤ. ဘၣ်ဆၣ်ပဝဲပသးအခီၣ်ဆံးအီၤန့ၣ် ကကဲထီၣ်တၢ်ဆါလၢပဂီၢ်သ့, ပမ့ၢ်သ့ၣ်ညါဒီးအီၣ်တဂ့ၤန့ၣ်. ဘၣ်ဆၣ် မ်ပသုတဟးထီၣ်တ့ၢ် ကမ့ၢ်ဒၣ်ဝဲပမၤသကိးတၢ်, အဝဲန့ၣ်မ့ၢ်ဝဲဒၣ် တၢ်မၤသကိးတၢ်လီၤ. အဃိဒီးတနံၤညါအံၤ လိၣ်လၢပကဘၣ်သ့ၣ်ညါပတၢ်မ့ၢ်တၢ်လီၤ. သးအတၢ်အီၣ်ဒ်လဲၣ်န့ၣ် အကြၢးဒီးပှၤ အတကြၢးဒီးပှၤန့ၣ် ပကဘၣ်သ့ၣ်ညါပတၢ်မ့ၢ်တၢ်. ပှၤလၢအသ့ၣ်ညါနီၢ်ခိ အသ့ၣ်ညါလီၤအသးလၢ ယၤန့ၣ်ယအီၣ် အဝဲအံၤတဘၣ်လီၢ်ဘၣ်န့ၣ် တလိၣ်ပအီၣ်ဘၣ်. ယၤန့ၣ်တၢ်အီၣ်ဝဲအံၤတကြၢးယအီၣ်ဘၣ်န့ၣ် တလိၣ်ပအီၣ်စ့ၢ်ကီးဘၣ်. အဃိဒီး ဘၣ်ဆၣ် အီၣ်ကြၢးအီၣ်တကြၢးအီၣ် ပသ့ၣ်ညါလီၤပသးန့ၣ်မ့ၢ်ဒၣ်တၢ်အကါဒိၣ်လီၤ. အီၣ်ဂ့ၤတအီၣ်ဂ့ၤ ပကဘၣ်မၤသကိးတၢ် လၢတၢ်သးတဖျၢၣ်ဃီဒ်မ့ၢ်ဒၣ်တၢ်အကါဒိၣ်လီၤ. မ့တမ့ၢ်ဒ်တၢ်ဟးဂူာ်ဟးဂီၤအိၣ်ဝဲဒၣ်လီၤ. အဃိဒီး နီၢ်သးတၢ်အီၣ် ပကသ့ၣ်ညါလၢအဘၣ်လီၢ်ပှၤတဘၣ်လီၢ်ပှၤဒ်လဲၣ်ဒ်လဲၣ်အဂီၢ်န့ၣ် ပကဘၣ်ထိၣ်ကွၢ်က့ၤတၢ်ပသးလၢကစၢ်ယွၤအကလုၢ်ကထါလီၤ. ပဘၣ်ထိၣ်ကွၢ်က့ၤတၢ်ပသးလၢကစၢ်ယွၤအကလုၢ်ကထါလၢ ယၤန့ၣ် ယသးဒိၣ်တၢ်ဆူၣ်တလၢဒံးဧါ, ယၤန့ၣ် ဒ်လဲၣ်ဧါ ဒ်လဲၣ်ဧါန့ၣ် ပက့ၤထိၣ်ကွၢ်က့ၤပသးဒီးပသ့ၣ်ညါလီၤ. ပတၢ် ဒ်သိးပမ့ၢ်လဲၤထိၣ်ကွၢ်သွေးပေါင်ချိန်မးန့ၣ် အပေါ်သွေးထဲလဲၣ် အောက်သွေးထဲလဲၣ်နီၤ, ဝဲသ့ၣ်နာ်က့ မာနသွေးထဲလဲၣ် ခွင့်လွှတ်ခြင်းသွေး ပတၢ်အိၣ်ထဲလဲၣ် ပက့ၤထိၣ်ကွၢ်န့ၣ်နီၤ, ပက့ၤထိၣ်ကွၢ်ပသးဝဲပသ့ၣ်ညါန့ၣ်နီၤ, ပသ့ၣ်ညါဝဲန့ၣ် မ့ၢ်တကြၢးအီၣ်ယအီၣ်တဂ့ၤန့ၣ်နီၤ, မ့ၢ်တကြၢးအီၣ်ယအီၣ်တဂ့ၤ, မ့ၢ်ကြၢးအီၣ်ဆၢဒီးအီၣ် ကကဲထီၣ်တၢ်ဂံၢ်တၢ်ဘါလၢပဂီၢ်နီၤ. အဃိဒီး ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် စးထီၣ်လၢကမၤတၢ်သးခုကစီၣ်လၢအပာ်မၢလီၤအဂီၢ်န့ၣ် ဒုၣ်တၢ်အီၣ်သီ 40 ဝံၤမး, မၤပှဲၤသးလၢလၢပှဲၤပှဲၤလၢသးဂံၢ်ဘါဝံၤမး စးထီၣ်ဝဲ, စးထီၣ်ဝဲနီၤ. ကဲ ပကဆိကမိၣ်ဘၣ် ခီဖျိလၢကစၢ်ခရံာ် ဒုၣ်တၢ်အီၣ်ဒီးမၤပှဲၤအသးလၢ သးအဂံၢ်အဘါအဃိဒီး အတၢ်သးခုကစီၣ်အတၢ်မၤလဲၤဘျ့ဘျ့ဆှီဆှီဧါ. တလဲၤဘၣ်, တလဲၤဘၣ်, တလဲၤလံတက့ၢ်ဘၣ်. ပသ့ၣ်ညါကိးဂၤဒဲး, ဘၣ်ဆၣ် အပှဲၤဒီးတၢ်ဂံၢ်တၢ်ဘါလၢတူၢ်ဝဲတၢ်သ့ၣ်တဖၣ်န့ၣ် ကဲဒီးမၤဝဲတုၤလၢအကတၢၢ်ကဲ အဝဲန့ၣ်လီၤ. အဃိဒီး လၢပဒုၣ်တၢ်အီၣ်အဃိ ပဒ့ၣ်ကမၣ်ကဖျိတဘျီဃီဧါ, လၢပဒုၣ်တၢ်အီၣ်အဃိ ပကအိၣ်စရ့တဘျီဃီဧါ, တဘၣ်အံၤသံကွၢ်တဂ့ၤ. တၢ်ခဲလၢာ်တမၤအသးတဘျီဃီဘၣ်. ဘၣ်ဆၣ် နတူၢ်တၢ်ကကဲအဂီၢ်ဒီး နကမၤန့ၢ်တၢ်လီၤဆီ ခီဖျိလၢနသးဂံၢ်ဘါပှဲၤအဃိနီၤ. အဃိဒီး တုၤနတူၢ်အီၤကဲဘီန့ၣ် အဝဲနလဲၤခီဖျိအီၤကဲလီၤ. ခီဖျိလၢကစၢ်ခရံာ်ဒုၣ်တၢ်အီၣ်ကၠၢ်ကၠၢ်နးနးအသီ 40 ဒီးမၤပှဲၤသးဝံၤဒီးမၤတၢ်သးခုကစီၣ်အဃိန့ၣ် အပျဲၢ်အဘီၣ်သ့ၣ်တဖၣ်အီၤ မၤသကိးတၢ် အပျဲၢ်အဘီၣ်ဖိအိၣ်ဒၣ် 12 ဂၤလီၤန့ၣ်နီၤ, မၤသကိးတၢ်ဒီးသးတဖျၢၣ်ဃီဧါ, တမၤဘၣ်. အတၢ်ညိကွံာ်အီၤတနီၤ, အတၢ်ဆါကွံာ်အီၤတနီၤ, အတၢ်ဟးဃ့ၢ်သဒၣ်အီၤတနီၤ. အဃိဒီးတနံၤညါအံၤ နၤဒီးယၤစ့ၢ်ကီး လၢပကစးထီၣ် လါတလါညါအံၤ အတၢ်သးခုကစီၣ်အတၢ်ဖံးတၢ်မၤအဂီၢ် ပမၤပှဲၤပသးလၢသးဝံၣ်အဃိဒီး တဘၣ်ဆိကမိၣ်လၢပှၤလၢအမၤသကိးတၢ်ဒံးပှၤသ့ၣ်တဖၣ် ကမၤတၢ်လၢသးတဖျၢၣ်ဃီတဂ့ၤ. ဘၣ်ဆၣ်တၢ်ဂ့ၢ်လၢပကမၤန့ၢ်အီၤန့ၣ် ပမၤန့ၢ်ဂံၢ်ဘါလၢ ပတထံၣ်အဝဲသ့ၣ်အတၢ်ကမၣ်ဘၣ်. ကစၢ်ယ့ၣ်ၡူးခရံာ်စ့ၢ်ကီး တထံၣ်ဝဲဒၣ် အပှၤမၤသကိးတၢ်သ့ၣ်တဖၣ်လၢအတအဲၣ်အီၤအတၢ်ကမၣ်ဘၣ်. အဃိဒီး တၢ်လၢ သးအဂံၢ်အဘါပှဲၤတခါအံၤန့ၣ် တမ့ၢ်လၢတၢ်ဘၣ်လီၢ်ဘၣ်စးခဲလၢာ်ဘၣ်. ခီဖျိလၢသးအဂံၢ်အဘါပှဲၤအဃိဒီး တၢ်လၢပဘၣ်ကွၢ်ဆၢၣ်မဲာ်န့ၣ် ပတူၢ်အီၤလၢတၢ်သးခုအပူၤကဲဟီ, အဝဲအံၤပကဘၣ်နၢ်ပၢၢ်နီၤ, ပကွၢ်ဒိလၢကစၢ်ခရံာ်ဒီးပသ့ၣ်ညါလီၤ. ဖဲန့ၣ်ခီဖျိလၢကစၢ်ယ့ၣ်ၡူးခရံာ်ဒုၣ်တၢ်အီၣ်ဒီးမၤပှဲၤသးအသီ 40 ဝံၤ မၤမၤတၢ်သးခုကစီၣ်အဃိန့ၣ် ပဒိၣ်ပပှၢ်သ့ၣ်တဖၣ် သးအိၣ်အီၤဆီၣ်ထွဲအီၤ, အတၢ်ဟ့ၣ်အီၤတၢ်ခွဲးတၢ်ယာ်, တဟ့ၣ်ဘၣ်, တဟ့ၣ်ဘၣ်, တဟ့ၣ်ဘၣ်. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်မၤန့ၢ်ဝဲဒၣ်သးဂံၢ်အဘါအဃိ လၢတၢ်ကီတၢ်ခဲဒ်အံၤအပူၤန့ၣ် မၤဝဲအပၢ်တၢ်မၤတုၤလၢအကတၢၢ်န့ၣ်, အဃိန့ၣ်နၤဒီးယၤစ့ၢ်ကီး ခီဖျိလၢပဒုၣ်တၢ်အီၣ် တလါအံၤအပူၤအဃိဒီး တဘၣ်ဆိကမိၣ်လၢ ထံကီၢ်ခိၣ်နၢ်ကပျဲပှၤညီညီဘှါဘှါတဂ့ၤ, ဘၣ်ဆၣ် တၢ်ကီတၢ်ခဲကိးဒၣ်ဝဲဒ်လဲၣ်, တဘၣ်ကိးတဂ့ၤ, တဘၣ်ကိးတဂ့ၤနီၤ. သးအဂံၢ်အဘါမ့ၢ်ပှဲၤဒီးပှၤန့ၣ် ပတူၢ်အီၤကဲနီၤ. အဃိဒီး ပကဘၣ်သ့ၣ်ညါဝဲဒၣ်လၢ ပမၤန့ၢ် ပမၤပှဲၤပသးလၢသးအဂံၢ်အဘါဝဲအံၤ ကဲဘျုးထဲလဲၣ်န့ၣ် ထဲအံၤန့ၣ် ပနၢ်ပၢၢ်သ့လီၤနီၤ. တၢ်ဘျုးဝဲအံၤတကးဘၣ်. အဃိဒီး တၢ်ဒုၣ်တၢ်အီၣ်န့ၣ် မ့ၢ်တၢ်တခါလၢအကါဒိၣ်ဒ်န့ၣ် ပသ့ၣ်ညါလီၤနီၤ, ပသ့ၣ်ညါ, ပသ့ၣ်ညါလီၤ. ဘၣ်ဆၣ်သနာ်က့ဒီး အကါဒိၣ်လၢဖဲလဲၣ်တခါလဲၣ်, ပှၤတဂၤတဂၤအဂီၢ်ဒီး ယဆိကမိၣ်ကမ့ၢ်တဒ်သိးစ့ၢ်ကီးဘၣ်နီၤ. ယဲယနီၢ်ကစၢ်ဒၣ်ယဲ ယသံကွၢ်ကစၢ်ယွၤ, ကစၢ်ယွၤ, ပကဲခရံာ်ဖိဘၣ်ဒုးတၢ်အီၣ်ဒီးယသ့ၣ်ညါ, ဘၣ်ဆၣ်တၢ်ဒုးတၢ်အီၣ်န့ၣ်မ့ၢ်တၢ်အါဒိၣ်လၢဖဲလဲၣ်တခါအဂီၢ်လဲၣ်. ယသံကွၢ်ကစၢ်ယွၤ, ယသံကွၢ်ကစၢ်ယွၤဝံၤဒီး တၢ်မၤအသးဒီးယၤလၢ ယလဲၤဒုးအီၣ်ဆီဆၣ်, ယလဲၤဒုးအီၣ်ဆီဆၣ်ဝဲဒီး ဆီယဲန့ၣ်ဒီးဒၣ် ဝးလီၤတိလီၤဖျးလီၤ အဒိၣ်ဒီးဖျးအဆံးအဆံးဒီးဃ့ဒီး ဖဲန့ၣ်အခါန့ၣ် ယထံၣ်ဝဲဒၣ် ကစၢ်ယွၤဒုးထံၣ်ယၤ, ဆီမိၣ်လၢအဟုဝဲဒၣ်လွံၢ်ဘ့ၣ် အိၣ်လၢတၢ်ဖီခိၣ်တစဲး, ကွၢ်လီၤယၤန့ၣ် အဲၣ်ဒိးအီၣ်ဆၣ်အထးခိၣ်ပစ့လီၤ ဘၣ်ဆၣ်တဟဲလီၤအီၣ်ဝဲ ဖဲယလဲၤထံၣ်ဆီမိၣ်လၢအဟုဒံးဘၣ် တဟဲလီၤအီၣ်အဆၣ်အခါန့ၣ် ကစၢ်ယွၤကတိၤတၢ်ဒံးတဘျီဃီလၢသးနီၤ, ဒ်သိးပတဲဝဲ ကစၢ်န့ၣ်ကတိၤတၢ်ပှၤလၢသး, တဲဝဲဒၣ် ဒ်သိးအဖိ ကဖးထီၣ်မူထီၣ်ဂ့ၤဂ့ၤအဂီၢ် အဝဲဘၣ်ဒုးတၢ်အီၣ်. အဃိဒီးတနံၤညါအံၤ ဆိကမိၣ်ဝံဆိကမိၣ်ပှၤလၢခရံာ်တၢ်အိၣ်ဖှိၣ်သ့ၣ်တဖၣ် ဒ်သိးတၢ်အိၣ်ဖှိၣ်ဖိကမူထီၣ်ဖးထီၣ်ဂ့ၤဂ့ၤဘၣ်ဘၣ်အဂီၢ်န့ၣ် တၢ်ဒုးတၢ်အီၣ်မ့ၢ်တၢ်ကါဒိၣ်ဝဲအံၤ ကစၢ်ယွၤကတိၤတၢ်ဒီး ယၤ personally လီၤနီၤ, တမ့ၢ်လၢပှၤကိးဂၤဒဲးအဂီၢ်ဘၣ်နီၤ. ဖဲန့ၣ်မ့ၢ်သ့မၤသ့ မ့ၢ်တသ့ဒီးတူၢ်လိာ်တဂ့ၤ. ဝဲအံၤလၢယဲဒ်ယကဘၣ်တူၢ်လိာ်လီၤ. ဘၣ်မနုၤလဲၣ် ကစၢ်ယွၤကတိၤတၢ်ဒီးယၤဒ်အံၤနီၤ. ဘၣ်မနုၤအဃိလဲၣ်, ခရံာ်တၢ်အိၣ်ဖှိၣ်န့ၣ် ဟုဂၤဝဲဒၣ်ခရံာ်အဒံၣ်လီၤဘၣ်. ဟုဂၤဝဲဒၣ်ခရံာ်အဒံၣ်လီၤ ခရံာ်တၢ်အိၣ်ဖှိၣ်န့ၣ်. မိၢ်သ့ၣ်တဖၣ်န့ၣ် ဟုခရံာ်ဒ်သိးမုၢ်တနံၤန့ၣ် ခရံာ်အဒံၣ်သ့ၣ်တဖၣ်အံၤ ကဖးထီၣ်ဒီးကကဲထီၣ်ခရံာ်အဖိလၢကမူထီၣ်ဂဲၤထီၣ်အဂီၢ်လီၤ. အဃိဒီးတနံၤညါအံၤ တၢ်ဒုးတၢ်အီၣ် တမ့ၢ်တၢ်ကလီကလီတခါဘၣ်. မ့ၢ်တၢ်ကါဒိၣ်ဒိၣ်မး, ဒီးပကဒုးဟ့ၣ်ဂံၢ်ဘါလီၤပဒီပုၢ်ဝဲၢ်လၢအတဆိကမိၣ်ဝဲလၢတၢ်ကါဒိၣ်သ့ၣ်တဖၣ်အံၤ ဒ်သိးအံၤ, ဒီးကသ့ၣ်ညါက့ၤဝဲ, ဒီးနွံလါကဟဲလါလါကဟဲသ့ၣ်တဖၣ် ကမၤသကိးပှၤအါန့ၢ်တၢ်လီၤ. အဃိဒီးတၢ်မူထီၣ်ဂဲၤထီၣ်အဂီၢ်န့ၣ် တၢ်ဒုးတၢ်အီၣ်န့ၣ်မ့ၢ်တၢ်ကါဒိၣ်, ဒီးဘၣ်ဃးဒီးတၢ်မူထီၣ်ဂဲၤထီၣ်န့ၣ် မ့ၢ်ပှၤတနီၤနီၤထံၣ်ဝဲဒ်လဲၣ်နီၤ, ပှၤဆၢတဲာ်ဒ်လဲၣ်ဒီးယတဲတဘၣ်. ဘၣ်ဆၣ်ယဲယဖးကစၢ်ယွၤအကလုၢ်ကထါဒီးယနၢ်ပၢၢ်လၢတၢ်မူထီၣ်ဂဲၤထီၣ်, တဘျီခါန့ၣ်ကစၢ်ခရံာ်ဒီးအပျဲၢ်အဘီၣ်ထံၣ်လီၤအသးဘီန့ၣ် ကစၢ်ခရံာ်ဟ့ၣ်စိဟ့ၣ်ကမီၤဝဲဒၣ် မၤပှဲၤန့ၢ်ဝဲအသးလၢတၢ်စီဆှံဘီ, တဲဝဲဒၣ်လဲၤ လဲၤမၤတၢ်သးခုကစီၣ်လၢ ပှၤအံၣ်စရ့လးဖိအကျါ ဒီးအပျဲၢ် 12 ဂၤန့ၣ်လဲၤ, ဖဲန့ၣ်န့ၣ်ပာ်ဖျါဒၣ် ပှၤ 70 ဂၤလဲၤ, လဲၤဘီဒီး မၤဘျါ ပှၤအိၣ်တဆူၣ်န့ၣ် မၤဘျါဝဲလၢခရံာ်အမံၤန့ၣ်, ပှၤလၢတၢ်နါဒိးသ့ၣ်တဖၣ်စ့ၢ်ကီး ဟီထီၣ်ဝဲလၢခရံာ်အမံၤန့ၣ်, ဒီးအသးခုသ့ၣ်ကွၢ်, ပှၤလၢကစၢ်ခရံာ်မၢလီၤသ့ၣ်တဖၣ် အသးခု မၤတၢ်န့ၣ်လၢခရံာ်, အဘီဟါခီလီၤဟဲက့ၤ, သုသးထံၣ်မှံကွၢ်တၢ်ထံၣ်ဝဲန့ၣ်န့ၣ် တလီၤဘှံးဘၣ်နီၤ, တလီၤဘှံးဘၣ်. ဘၣ်မနုၤန့ၣ် အဲၣ်ဒိးဟဲက့ၤတဲဝဲဒၣ် ကစၢ်ခရံာ်, ကစၢ်ခရံာ် တနံၤညါယမၤတၢ်သ့ ယမၤတၢ်သ့နီၤ, သးခုနီၤ, တလီၤဘှံးဘၣ်နီၤ. တၢ်သးခုကစီၣ်တၢ်မၤန့ၣ် နလဲၤမၤဒီနံၤနဟဲက့ၤ နတဘၣ်လီၤဘှံးဘၣ်, နမ့ၢ်ပှဲၤဒီးသးအဂံၢ်ဘါ. ဘၣ်မနုၤန့ၣ် ကစၢ်ခရံာ်မၤပှဲၤဃာ်လၢသးအဂံၢ်ဘါ, ဟဲက့ၤတလီၤဘဲဘၣ်နီၤ. က report ထီၣ်က့ၤသး အနံၤတဂၤတမျိုး, စီၤပ့းတရူးကတဲတမျိုး, အနံၤတဂၤကတဲတမျိုးလီၤ. ယဆိကမိၣ်နီၤ, ထံၣ်မှံကွၢ်နီၤ, ကပျီၣ်အီၤလီၤနီၤ. ဘၣ်ဆၣ်ကစၢ်ခရံာ်တဲအီၤတၢ်ကတိၤတဘီနီၤ, သးခုလၢတၢ်ဂ့ၢ်သ့ၣ်တဖၣ်အံၤအဖိတဂ့ၤ, သးခုလၢသုမံၤအိၣ်ကွဲးအသးလၢလံာ်မူအပူၤ. တၢ်မူထီၣ်ဂဲၤထီၣ်န့ၣ်မ့ၢ်ဒၣ် ပမံၤအိၣ်ကွဲးအသးလၢလံာ်မူအပူၤလီၤ. အဃိဒီး ပတၢ်အိၣ်ဖှိၣ်ဖိသ့ၣ်တဖၣ် အမံၤမ့ၢ်အိၣ်ကွဲးအသးလၢလံာ်မူအပူၤန့ၣ် မ့ၢ်တၢ်အိၣ်ဖှိၣ်လၢအမူထီၣ်ဂဲၤထီၣ်လီၤ. တဘၣ်သ့ၣ်ဆိကမိၣ်တၢ်အဂၤတဂ့ၤနီၤ. လီၤန့ၣ် ပှၤထိၣ်တၢ်န့ၣ် ပှၤထိၣ်တၢ်လၢပှၤနီၣ်ထိၣ်ဒီး ဒ်လဲၣ်မး ဒ်လဲၣ်မး ဒ်လဲၣ်မး, တၢ်အိၣ်ဖှိၣ်ဝဲအံၤတမူထီၣ်ဘၣ် တမူထီၣ်ဘၣ်. လိၣ်ဒၣ်လၢတၢ်အိၣ်ဖှိၣ်ဖိန့ၣ် အမံၤအိၣ်ကွဲးအသးလၢလံာ်မူအပူၤ တနွံဘၣ်တနွံန့ၣ် အါထီၣ်ကစီဒီဧါ. မ့ၢ်အါထီၣ်န့ၣ် လီၤတံၢ်လံ မ့ၢ်ဝဲဒၣ်လၢကစၢ်ယွၤအမဲာ်ညါ တၢ်လၢအမူထီၣ်ဂဲၤထီၣ်ဝဲဒၣ်န့ၣ်လီၤ. အဃိဒီးတနံၤညါအံၤ ပှၤကဆိကမိၣ်တၢ်ဒ်လဲၣ်ဒ်လဲၣ်ဘၣ်ဆၣ် ကစၢ်ယ့ၣ်ၡူးခရံာ်ဒုးတဲဝဲဒၣ်, တၢ်လၢမုၢ်တနံၤန့ၣ် ဒီးပှၤအါဂၤကစံးဘၣ်ယၤ, ကစၢ်ဧၢ, ကစၢ်ဧၢ, ပကတိၤတၢ်လၢဝံအကျိာ်. တနံၤညါအံၤပှၤဆိကမိၣ်လၢပှၤတိၤတၢ်လၢဝံကျိာ်သ့မး တၢ်မူထီၣ်ဂဲၤထီၣ်ဖိတဖှဲး ဒီးပဟီထီၣ်ကွံာ်တၢ်နါလၢနမံၤ. တနံၤညါအံၤပှၤဆိကမိၣ်လၢပှၤဟီထီၣ်ကွံာ်တၢ်နါန့ၣ်မး တၢ်မူထီၣ်ဂဲၤထီၣ်န့ၣ် အိၣ်ဝဲတဖှဲး, ဒီးပမၤတၢ်လီၤလးအါမံၤလၢနမံၤ. တနံၤညါအံၤပှၤဆိကမိၣ်လၢမၤတၢ်လီၤလးလၢခရံာ်အမံၤမး တၢ်မူထီၣ်ဂဲၤထီၣ်န့ၣ်အိၣ်တဖှဲး, တမ့ၢ်ဘၣ်. ဘၣ်ဆၣ်လီၤသးအုးလၢတနံၤတစုဒီး ကစၢ်ယ့ၣ်ၡူးတဲအီၤ, ယတသ့ၣ်ညါဘၣ်သုနီတခီၣ်ဘၣ်, ပှၤလၢအမၤတၢ်အၢတၢ်သီသ့ၣ်ဧၢ. အဃိဒီး ပှၤလၢအမူထီၣ်ဂဲၤထီၣ်တဂၤန့ၣ် တဘၣ်ဃးဒီးအမၤတၢ်လီၤလး, တဘၣ်ဃးဒီးအကတိၤဝံကျိာ်, တဘၣ်ဃးဒီးအနီၢ်ဟးထီၣ်တၢ်ဝံတၢ်နါဘၣ်, ဘၣ်ဃးဒီးမၤတၢ်အၢတၢ်သီတသ့လၢၤဘၣ်. မၤတၢ်အၢတၢ်သီတသ့လၢၤဘၣ်. နၤနမၤတၢ်အၢတၢ်သီသ့ဒံးဧါ, မ့ၢ်သ့န့ၣ်တမူထီၣ်ဒံးဘၣ်. ဘၣ်မနုၤကစၢ်ခရံာ်တဲအီၤ ပှၤအၢပှၤသီ, ပှၤမၤတၢ်အၢတၢ်သီသ့ၣ် ဟးဖးဒီးယၤ, ပမၤတၢ်မနုၤမးမ့ၢ်တသ့တလိၤ, ပကတိၤဝံကျိာ်မ့ၢ်တသ့တလိၤဘၣ်, ပဟီထီၣ်တၢ်နါမ့ၢ်တသ့တလိၤဘၣ်, ပမၤတၢ်လီၤလးမ့ၢ်တသ့တလိၤဘၣ်, လိၣ်ဒၣ်ပမၤတၢ်အၢ သုတသ့တဂ့ၤန့ၣ် မ့ၢ်ဝဲဒၣ်တၢ်မူထီၣ်ဂဲၤထီၣ်. တၢ်ဝဲန့ၣ်န့ၣ် ပမၤသ့ခီဖျိတၢ်လၢ သးအဂံၢ်အဘါလၢပှဲၤလီၤ. အဃိဒီးတနံၤညါအံၤ တၢ်ဒုၣ်တၢ်အီၣ်န့ၣ်မ့ၢ်တၢ်မၤပှဲၤက့ၤပသးလၢသးအဂံၢ်အဘါလီၤ. ယွၤကဆိၣ်ဂ့ၤကလုၢ်ကထါ ဒီးယွၤပှၤမုၣ်ကိးဂၤဒဲး, ယွၤသးစီဆှံကဒုးနၢ်ပၢၢ်သု အါန့ၢ်ဒိၣ်န့ၢ်အလီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ. ဟ့ၣ်လီၤက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤစုပူၤလီၤ.